ယွၤကဝီၤလၢတၢ်အဲၣ်အီၤခဲလၢာ်သ့ၣ်ဧၢ, တနံၤညါအံၤ ယအဲၣ်ဒိးဟဲဖးသကိးလံာ်စီဆှံ ဘၣ်ဃးလၢ Jesus' death and resurrection, ယ့ၣ်ၡူးသံဒီးဂဲၤဆၢထၢၣ်သမူထီၣ်က့ၤအသိးလီၤ. အဝဲန့ၣ်ပကဖးဝဲ ယ့ၣ်ၡူးသံအခီပညီဒ်လဲၣ်, တၢ်လၢယ့ၣ်ၡူးန့ၣ်အသံဝဲဒၣ်, ခီဖျိလၢဖဲအဝဲလဲၤနုာ်ဆူယရူၤၡလ့ၣ်န့ၣ် တၢ်မၤအသးဒီးအီၤဒ်လဲၣ်, ပကလဲၤကွၢ်ဆိဖဲန့ၣ်တစဲးဖိန့ၣ်လီၤ. ဖဲအံၤန့ၣ် Jesus entered into Jerusalem, ကစၢ်ယ့ၣ်ၡူးန့ၣ်လဲၤနုာ်ဝဲဆူဝ့ၢ်ယရူၤၡလ့ၣ်န့ၣ်လီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, လၢပကြၢးဆိကမိၣ်တၢ်မနုၤမနုၤလဲၣ်. ဖဲအံၤပကလဲၤလၢ လံာ်မးသဲ 21 အဆၢဖိ 1 တုၤလၢ 11 န့ၣ် တဲဘၣ်ပှၤဒ်လဲၣ်. လံာ်မးသဲ 21 အဆၢဖိ 1 တုၤလၢ 11 န့ၣ် တဲဘၣ်ပှၤဒ်လဲၣ်. ပကဖးကွၢ်ဖဲအံၤ ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းသဖးက့ၤဖဲကစၢၢ်သ့စးယံၤ, ဒီးယ့ၣ်ၡူးမၤလိာ်အကျဲအဘီၣ်ခံဂၤ, ဒီးစံးဘၣ်အီၤ, လဲၤဆူဝ့ၢ်, လဲၤဆူသဝီအိၣ်သကိးဒီးသု, ဒီးသုကထံၣ်န့ၢ်တကီၢ်ခါ ကသ့ၣ်ယီၤတဒု ဘၣ်တၢ်စၢဃာ်အသး, ဒီးအဖိတဒုအိၣ်လၢအီၤလီၤ. အိၣ်ဒီးအီၤလီၤ. ဃ့လီၤကွံာ်အီၤ, ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤ မ့ၢ်စံးဘၣ်သုတမံၤမံၤဒီး, စံးသုဝဲ, ကစၢ်မၤအီၤအလီၢ်အိၣ်လီၤ. ဒီးကဟ့ၣ်လီၤယအီၤတကီၢ်ခါလီၤ. တၢ်ခဲလၢာ်အံၤမၤသးဒ်သိးအဂံၢ်အလုၢ်လၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤသးစူၤ, ဒီးဒိကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. အဝဲန့ၣ်ပသ့ၣ်ညါလၢတၢ်မၤအသးသ့ၣ်တဖၣ်လီၤ. ဒီးပကြၢးဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤန့ၣ်တက့ၢ်. ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်န့ၣ် ဒ်ယ့ၣ်ၡူးမၤလိာ်အီၤအသိး, ဒီးမိၢ်ကသ့ၣ်ယီၤန့ၣ်ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤဂီၢ်မုၢ်အါဒၣ်တၢ်တက့ၢ် ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲာ်လီၤသ့ၣ်ဒ့, ဒီးကလ့ၣ်လီၤဝဲလၢကျဲပူၤလီၤ. ဒီးပှၤဂီၢ်မုၢ်လၢအလဲၤလၢညါဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ဒီးတုၤအလဲၤနုာ်ဆူယရူၤၡလ့ၣ်အပူၤဒီး, ပှၤတၢထီၣ်တၢလီၤဒီးဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးပှၤဂီၢ်မုၢ်စံးဝဲဒၣ်, အအံၤမ့ၢ်ယ့ၣ်ၡူး ဝံၤတဂၤန့ၣ် လၢနစၤရ့း လၢကၤလံၤလးအပူၤလီၤ. လၢတၢ်န့ၣ်အဃိသတးဒီး ပကြၢးသ့ၣ်ညါလၢကစၢ်ယ့ၣ်ၡူးလဲၤနုာ်ဝဲဆူယရူၤၡလ့ၣ် တၢ်ဂ့ၢ်တၢ်မၤအသးန့ၣ်လီၤ. ဖဲအံၤန့ၣ် လံာ်မးသဲအဆၢဒိၣ် 21 အဆၢဖိ 1 တုၤလၢ 11 စံးဝဲဒ်န့ၣ်လီၤ. ဘၣ်ဆၣ်သနာ်က့ဒီး ပကလဲၤကွၢ်လၢလံာ်မၢ်ကူးအဆၢဒိၣ် 11 အဆၢဖိ 1 တုၤလၢ 11 န့ၣ် ကတဲဘၣ်ပှၤဒ်လဲၣ်, ဒီးပကလဲၤကွၢ် လံာ်မၢ်ကူးအဆၢဒိၣ် 11 အဆၢဖိ 1 တုၤလၢ 11 န့ၣ် စံးဘၣ်ပှၤဒ်အံၤလီၤ. ဒီးတုၤအလဲၤဘူးထီၣ်ဒီးယရူၤၡလ့ၣ်လၢဘ့းသဖးက့ၤဒီးဘ့းသနံၤပၢၢ်လၢကစၢၢ်သ့စးယံၤဒီး မၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤထီၣ်ဆူသဝီအိၣ်သကိးဒီးသုတက့ၢ်. ဒီးဖဲသုလဲၤနုာ်လၢအပူၤဒီး သုကထံၣ်န့ၢ်တကီၢ်ခါကသ့ၣ်ယီၤဖိ လၢပှၤတဒိးဘၣ်အီၤနီတဂၤဘၣ်, အိၣ်စၢဃာ်အသးတဒုလီၤ. ဃ့လီၤကွံာ်အီၤ, ဒီးဟဲက့ၤမိၢ်အီၤတက့ၢ်. ဒီးပှၤတဂၤဂၤမ့ၢ်စံးဘၣ်သု, သုမၤတၢ်အံၤဘၣ်မနုၤလဲၣ်. စံးလၢကစၢ်မၤအီၤအလီၢ်အိၣ်န့ၣ်တက့ၢ်. ဒီးကဟ့ၣ်ယုာ်အီၤတကီၢ်ခါဆူအံၤလီၤ. ဒီးအဝဲသ့ၣ်ဟးထီၣ်ဝဲ, ဒီးထံၣ်န့ၢ်ကသ့ၣ်ယီၤဖိ ဘၣ်စၢဃာ်အသးလၢကျဲစၢၤလၢခိၣ်, ကျဲခံဘိ ဖးဒ့ထီၣ်ခီၣ်ထံးဒီးဃ့လီၤကွံာ်အီၤလီၤ. ဒီးပှၤလၢအဆၢထၢၣ်ဖဲန့ၣ်တနီၤနီၤစံးဘၣ်အီၤ, ဘၣ်မနုၤလၢသုမၤ သုဃ့လီၤကွံာ်ကသ့ၣ်ယီၤဖိလဲၣ်. အဝဲသ့ၣ်စံးဘၣ်အီၤ, ဒ်ယ့ၣ်ၡူးမၤလိာ်အသိးန့ၣ်, ဒီးပှၤပျဲအီၤလီၤ. ဒီးဟဲက့ၤမိၢ်ကသ့ၣ်ယီၤဖိဆူယ့ၣ်ၡူးအအိၣ်, ဒီးပာ်ထီၣ်အယၣ်တဖၣ်လၢအလိၤ, ဒီးယ့ၣ်ၡူးဆ့ၣ်နီၤလၢအဖီခိၣ်လီၤ. ဒီးပှၤအါဂၤဒါလီၤအယၣ်တဖၣ်လၢကျဲ, ဒီးအဂၤတဖၣ်ပဲာ်လီၤသနူလၢသ့ၣ်, ဒီးကလ့ၣ်လီၤအီၤလၢကျဲပူၤလီၤ. ဒီးပှၤလဲၤလၢညါဒီးပှၤပိာ်အခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢကစၢ်အမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. ပပၢ်စီၤဒၤဝံးအဘီအမုၢ်အဟဲန့ၣ်, မ်ဘၣ်တၢ်ဆိၣ်ဂ့ၤတက့ၢ်. ပပၢ်စီၤဒၤဝံးအဘီအမုၢ်အဟဲန့ၣ်, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ, လၢတၢ်ထီကတၢၢ်တက့ၢ်. ဒီးယ့ၣ်ၡူးလဲၤနုာ်ဆူယရူၤၡလ့ၣ်, ဒီးဆူတၢ်လုၢ်ဟံၣ်ပူၤ, ဒီးကွၢ်တရံးတၢ်ခဲလၢာ်ဒီး, မ့ၢ်မုၢ်ဟါလံဒီး ဟးထီၣ်ဝဲဒီးပှၤ 12 ဂၤန့ၣ် ဆူဘ့းသနံးအပူၤလီၤ. ကီၢ်န့ၣ်ပဖးဝံၤလံ, မးသဲအဆၢဒိၣ် 21 အဆၢဖိ 1 တုၤလၢ 11, မၤကိၣ်အဆၢဒိၣ် 11 အဆၢဖိ 1 တုၤလၢ 11, ဖဲအံၤန့ၣ် လံာ်လူၤကၣ်အဆၢဒိၣ် 19 အဆၢဖိ 29 တုၤလီၤလၢ 44 န့ၣ်, ပကဖးကွၢ် 19 အဆၢဖိ 29 တုၤလၢ 44, တဲဘၣ်ပှၤဒ်လဲၣ်, ပကဖးကွၢ်. ဒီးတၢ်မၤအသးဖဲအလဲၤပၢၢ်လၢသဝီတ့ၤဖးသးက့ၤဒီး ဘ့းသနံးဖဲကစၢၢ်ကိးဝဲအမံၤလၢ သ့စၤယံးအအိၣ်ဒီး မၢလီၤအပျဲၢ်အဘီၣ်ခံဂၤ, ဒီးစံးဝဲဒၣ်, လဲၤဆူသဝီအအိၣ်လၢသုမဲာ်ညါတက့ၢ်. တုၤနလဲၤနုာ်ဒီးသုကထံၣ်န့ၢ်ကသ့ၣ်ယီၤဖိလၢပှၤတဒိးဘၣ်နီတဂၤဘၣ် နီတခီဘၣ်တဒု, ဒီးစၢဃာ်အသးလီၤ. ယ့ၣ်ၡူးဃ့ၢ်လီၤကွံာ်အီၤဒီးဟဲက့ၤမိၢ်အီၤတက့ၢ်. ဒီးပှၤတဂၤဂၤမ့ၢ်သံကွၢ်ဝဲ, သုဃ့ၢ်လီၤကွံာ်ဘၣ်မနုၤလဲၣ်န့ၣ်, ဒီးစံးဘၣ်အီၤဒ်အံၤ, မ့ၢ်ကစၢ်မၤအီၤအလီၢ်အိၣ်လီၤ. ဒီးပှၤလၢအဒိးမၢလီၤအသးတဖၣ်န့ၣ် လဲၤဝဲဒီးထံၣ်န့ၢ်တၢ် ဒ်အစံးဘၣ်အီၤအသိးန့ၣ်လီၤ. ဒီးဃ့ၢ်လီၤကသ့ၣ်ယီၤဖိအဖၢမုၢ်ဒီးအကစၢ်တဖၣ်စံးဘၣ်အီၤ, သုဃ့ၢ်လီၤကွံာ်ကသ့ၣ်ယီၤဖိန့ၣ်ဘၣ်မနုၤလဲၣ်. ဒီးအဝဲသ့ၣ်စံးဝဲဒၣ်, ကစၢ်မၤအီၤအလီၢ်အိၣ်လီၤ. ဒီးဟဲက့ၤမိၢ်အီၤဆူယ့ၣ်ၡူးအအိၣ်လီၤ. ဒီးဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. ဒီးလဲၤဝဲတၢ်အဖၢမုၢ်ဒီး ပှၤဒါလီၤအကူအသိးလၢကျဲပူၤလီၤ. တုၤအဘူးထီၣ်ဝဲ, ဒီးတုၤအလီၢ်ဖဲကစၢၢ်သ့စၤယံးအကျဲ လဲၤလီၤဝဲဒီး အပျဲၢ်အဘီၣ်ဂီၢ်မုၢ်, အသူၣ်ခုသးခု, ဒီးသးဝံၣ်ထီၣ်ယွၤလၢအကလုၢ်ဖးဒိၣ် လၢကယဲၢ်တၢ်လီၤလးတဖၣ်လၢအထံၣ်တ့ၢ်ဝဲအဃိ, ဒီးစံးဝဲဒၣ်, စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. မ်အဘၣ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်ဒီးတၢ်လၤကပီၤအိၣ်လၢတၢ်ထီထီကတၢၢ်လီၤ. ဒီးပှၤဖၤရံၤၡဲအိၣ်လၢပှၤဂီၢ်မုၢ်အကျါတနီၤနီၤစံးဘၣ်အီၤ, သရၣ်ဧၢ, ဒူနပျဲၢ်နဘီၣ်အလိၤတက့ၢ်. ဒီးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်သုလၢပှၤတဖၣ်န့ၣ် မ့ၢ်အိၣ်ဘၣ်ဝဲ, ဒီးလၢၢ်တဖၣ်န့ၣ် ကကိးပသူထီၣ်လီၤ. ဒီးလဲၤဘူးထီၣ်ဒီးကွၢ်ဝံၣ်န့ၣ်, ဒီးအမဲာ်ထံလီၤလၢအဃိ, ဒီးစံးဝဲဒၣ်, နမ့ၢ်သ့ၣ်ညါနဲဒၣ်လဲၤတၢ်လၢအဘၣ်ဃးဒီးနတၢ်ဃူတၢ်ဖိးလၢနနံၤနသီအံၤအပူၤဒီး ဂ့ၤလၢနဂီၢ်လီၤ. မ့မ့ၢ်ခဲကနံၣ်အံၤ အိၣ်တဒၢလၢနမဲာ်လီၤ. အဂ့ၢ်ဒ်အံၤ, မုၢ်နံၤတဖၣ်ကဘၣ်နးဒီး နဒုၣ်နဒါကမၤတၢ် အဒိၣ်ဃုဝါတရံးနၤ, ဒီးကဂီၤဃာ်နၤ, ဒီးကတြီနၤတပူၤလၢ်လၢ်, ဒီးကမၤနၢၤဒီးနဖိအိၣ်လၢနပူၤန့ၣ်လီၤ. ဒါဒီးဟီၣ်ခိၣ်, လီၤဒါဒီးဟီၣ်ခိၣ်, ဒီးလၢၢ်တဖျၢၣ်လၢလၢၢ်အဖီခိၣ်န့ၣ် တဒုးအိၣ်လီၤတဲာ်ဘၣ်နီတဖျၢၣ်ဘၣ်. အဂ့ၢ်ဒ်အံၤ, တၢ်ဟဲအံးက့ၤကွၢ်က့ၤနၤအမုၢ်အလါန့ၣ် နတသ့ၣ်ညါဘၣ်. လၢတၢ်န့ၣ်အဃိသတးဒီးန့ၣ် ပကြၢးသ့ၣ်ညါ ပကြၢးနၢ်ပၢၢ်လံာ်စီဆှံကွဲးဝဲ မးသဲ မၤကိၣ် လူၤကၣ်, ဝဲအံၤန့ၣ် ပကလဲၤလၢလံာ်ယိၤဟၣ်တတီၤလီၤ. တၢ်ကမၤအသးဒီးပှၤဒ်လဲၣ် ပကလဲၤကွၢ်ဝဲတစဲးဖိလီၤ. ပကဖးလံာ်ယိၤဟၣ်အဆၢဒိၣ် 12 အဆၢဖိ 12 တုၤလီၤလၢ 19 န့ၣ် တဲဘၣ်ပှၤဒ်လဲၣ်. မုၢ်ဆ့ၣ်ထီၣ်တနံၤဒီး ပှၤဂီၢ်မုၢ်အဟဲဆူဘူၣ်ပူၤတဖၣ်န့ၣ် နၢ်ဟူယ့ၣ်ၡူး ဟဲဆူယရူၤၡလ့ၣ်, ဒီးဟံးန့ၢ်ဆူပလိာ်အဒ့, ဒီးလဲၤသဂၢၢ်အီၤ, ဒီးကပူၤသူၣ်ထီၣ်, မ်အအုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အံၣ်စရ့လးအစီၤပၤဧၢ, လၢအဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ဒီးယ့ၣ်ၡူးထံၣ်န့ၢ်ကသံၣ်ယီၤအဖိတဒု, ဒီးဒိးထီၣ်ဝဲ ဒ်တၢ်ကွဲးအသးအသိးန့ၣ်, စံယိၣ်အဖိမုၣ်ဧၢ, ပျံၤတၢ်တဂ့ၤ, ကွၢ်ကွၢ်, နစီၤပၤဟဲ, ဒိးကသံၣ်ယီၤဖိဆူနအိၣ်လီၤ. တၢ်တဖၣ်န့ၣ် အပျဲၢ်အဘီၣ်အနၢ်တပၢၢ်ဘၣ်လၢသီဘၣ်ဆၣ်ဒီး တုၤယ့ၣ်ၡူးအလၤကပီၤအိၣ်ဖျါထီၣ်ဒီး သ့ၣ်နီၣ်ထီၣ်က့ၤဝဲလၢတၢ်န့ၣ်အိၣ်ကွဲးအသးလၢအဂ့ၢ်, ဒီးလၢအမၤအီၤလၢတၢ်န့ၣ်တဖၣ်လီၤ. မၤသးဒ်န့ၣ်ဒီး ပှၤဂီၢ်မုၢ်လၢအအိၣ်ဒီးအီၤတဖၣ်န့ၣ် အုၣ်အသးလၢအကိးထီၣ်စီၤလါစရူးအသွၣ်ခိၣ်ပူၤ, ဒီးဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်လီၤ. မ်ဒ်န့ၣ်ဒီး ပှၤဂီၢ်မုၢ်ဟဲသဂၢၢ်အီၤလီၤ. အဂ့ၢ်ဒ်အံၤ, နၢ်ဟူလၢအမၤတ့ၢ်တၢ်လီၤလးအံၤလီၤ. မၤသးဒ်န့ၣ်ဒီး ပှၤဖၤရံၤၡဲသ့ၣ်တဖၣ်စံးလိာ်အသး, သုထံၣ်လၢသုမၤတၢ်တဂီၤတသီၣ်တၢ်နီတမံၤဘၣ်. ကွၢ်ကွၢ်, ပှၤဟီၣ်ခိၣ်ဖိခဲလၢာ် လဲၤပိာ်လံမးအခံလဲၣ်. လၢတၢ်န့ၣ်အဃိသတးဒီး ပှၤမၤတၢ်သ့ၣ်တဖၣ်န့ၣ် မၤတၢ်လီၤနီၤ, ပှၤလၢအတမၤတၢ်သ့ၣ်တဖၣ်န့ၣ် တမၤတၢ်ဘၣ်. တမံၤဂ့ၤတမံၤဂ့ၤနီၤ, ပမၤတၢ်မၤန့ၣ် ပှၤကထံၣ်ပှၤလၢအဂ့ၤအဝါ, လၢတၢ်ဂ့ၤအဝါအဖီခိၣ်လီၤ. ပှၤကူၣ်ဘၣ်ကူၣ်သ့တဖၣ် ဆိကမိၣ်ပဲာ်ထံနီၤဖးတၢ်အါမးလီၤ. ဘၣ်ဆၣ်သနာ်က့ဒီး ပကြၢးသ့ၣ်ညါလၢပတၢ်အိၣ်မူပူၤ လၢပကမၤတၢ်ပကလဲၤတၢ်ဒ်လဲၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲး လၢမုၢ်ဟါနၤရံၣ်န့ၣ်တက့ၢ်. တၢ်ဘျုး.